ဖျါထီၣ်လံာ်စီဆှံခံတီၤ ဒ်တၢ်ကစီၣ်ကဟဲဝဲအသိး, တၢတတီၤန့ၣ် ဖျါဝဲဒၣ်ဖဲ 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 17, မၤသးဒ်န့ၣ်ဒီး, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢာ်အသီလံ. ခံတီၤတတီၤဖျါဝဲဒၣ်ဖဲယိၤဟၣ်အဆၢဒိၣ် 14 အဆၢဖိ 12, ယိၤဟၣ်အဆၢဒိၣ် 14 အဆၢဖိ 12, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ်, တၢ်မၤလၢယမၤန့ၣ်ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, ယက့ၤထီၣ်ဆူယပၢ်အအိၣ်, ဒီးဖဲဒၣ်သုဃ့တၢ်လၢယမံၤတမံၤလၢ်လၢ်န့ၣ် ယကမၤအဝဲန့ၣ်, ဒ်သိးပၢ်အလၤကပီၤကအိၣ်ဖျါဝဲလၢဖိခွါအပူၤလီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢဖံသရၣ်မုၣ် Doctor Flora ခွါအစုပူၤ, လၢကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ်လီၤ. ပစံးဘျုးကစၢ်ယွၤလီၤ. ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢအထံၣ်တၢ်ယံၤယံၤ, ဒ်န့ၣ်အသိးအဆှၢပဝဲပှၤဂီၢ်မုၢ်သ့ၣ်တဖၣ် ဒ်သိးဒီးပတၢ်အိၣ်မူဒ်ပတၢ်စူၢ်ပတၢ်နာ်အသိးန့ၣ်န့ၣ် ပကအိၣ်ဒီးပလုၢ်ပပှ့ၤပကံၢ်ပစီန့ၣ်လီၤ. အဲၣ်ဒိးတဲတၢ်မနုၤလဲၣ်န့ၣ်န့ၣ် နံၣ်သီလါသီ လါ January the first week ပဲထားလိုက်ပါတော့ အဝဲအံၤန့ၣ်န့ၣ်န့ၣ် ပခိၣ်ပနၢ်သ့ၣ်တဖၣ်လၢအမ့ၢ်ဝဲဒၣ် ကညီဘျၢထံ အဝဲန့ၣ် ခဝ့ၡၢၣ်န့ၣ်န့ၣ် ကျဲၤလီၤန့ၢ်ပှၤ တၢ်ပာ်စီဆှံသးတၢ်ဘါ ဒီနွံလၢဟါတၢ်ရဲၣ်တၢ်ကျဲၤဒ်သိးအံၤ, ဒီးယနာ်သပှၢ်ကတၢၢ်လၢအဝဲအံၤန့ၣ်န့ၣ်န့ၣ် အဝဲသ့ၣ်ကအိၣ်ဒီးအတၢ်တိာ်အတၢ်ပညိၣ်လၢ ပဝဲဖိလံၤသ့ၣ်တဖၣ်န့ၣ်န့ၣ် လၢနံၣ်လၢအသီအဝဲဒီနံၣ်ညါန့ၣ်န့ၣ် ပကလဲၤဒၣ်အိၣ်ဂံၢ်အိၣ်ဘါလၢနီၢ်ခိခိဒီးလၢနီၢ်သးသးအဂီၢ်, အဝဲသ့ၣ်စးထီၣ်န့ၢ်ပှၤလၢ တၢ်ပာ်စီဆှံသးတၢ်ဘါဒ်သိးအံၤန့ၣ်လီၤ. တနံၤညါအံၤန့ၣ်န့ၣ် ပကထံၣ်ဘၣ်လၢ ပတၢ်တိာ်သ့ၣ်တဖၣ်န့ၣ်မ့ၢ်နီၤ, ပတၢ်တိာ်သ့ၣ်တဖၣ်စံးတၢ်န့ၣ် ပတၢ်စံၣ်တဲၤတဲလီၤသ့ၣ်တဖၣ်န့ၣ်န့ၣ် ပတၢ်မၤလိဘၣ်ယွၤအကလုၢ်အကထါသ့ၣ်တဖၣ်န့ၣ်န့ၣ် ဟဲဝဲဒၣ် ထးခးတလဲလဲ လၢအမ့ၢ်တၢ်မနုၤလဲၣ်န့ၣ် ဟံးဃာ်ဂၢၢ်ကျၢၤဘျၢထံခရံာ်ဖိတၢ်စူၢ်တၢ်နာ် အဝဲန့ၣ်န့ၣ်အိၣ်ဝဲဒၣ် ပကပာ်သူၣ်ပာ်သးမးဧၢ, မဆါခီတၢ်ဘူၣ်တၢ်ဘါ special program သ့ၣ်တဖၣ်န့ၣ် ပခိၣ်ပနၢ်သ့ၣ်တဖၣ်လၢခဝ့ၡၢၣ်မ့ၢ်ဂ့ၤ, လၢကီၢ်တကူၣ်မ့ၢ်ဂ့ၤ, လၢတကူၣ်ဝ့ၢ်ခိၣ်ကဝီၤမ့ၢ်ဂ့ၤ, မ့ၢ်ဟဲအိၣ်သကိးပှၤဒီး ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ် အဝဲသ့ၣ်တဲဒုးသ့ၣ်ညါပှၤလၢ ဘျၢထံခရံာ်ဖိတၢ်စူၢ်တၢ်နာ်အဂ့ၢ်န့ၣ်လီၤ. အခီပညီန့ၣ် တနံၤညါအံၤန့ၣ် ပဝဲဖိလံၤသ့ၣ်တဖၣ်န့ၣ်န့ၣ် ပကသ့ၣ်ညါလီၤက့ၤပသး ပတၢ်မ့ၢ်တၢ်န့ၣ် မ့ၢ်တၢ်ဒ်လဲၣ်, ဒီးဒ်ပတၢ်မ့ၢ်တၢ်အသိးန့ၣ်န့ၣ် ပကလဲၤပဝဲဒီနံၤညါအပူၤန့ၣ်န့ၣ် အိၣ်ဒီးတၢ်ပာ်လုၢ်ပာ်ပှ့ၤပသး, အိၣ်ဒီးတၢ်ပာ်ဒိၣ်ပာ်ကဲပတၢ်စူၢ်ပတၢ်နာ်, ဒီးမ်ပသုတကဒံတကဒါလၢပတၢ်စူၢ်ပတၢ်နာ်အဂ့ၢ်အကျိၤတဂ့ၤအဂီၢ်န့ၣ်လီၤ. အဃိဒီးန့ၣ် အဆိကတၢၢ်န့ၣ်န့ၣ် ပကမၤသ့ၣ်ညါပသးန့ၣ်လီၤ. ဘျၢထံခရံာ်ဖိတၢ်စူၢ်တၢ်နာ်န့ၣ် အဝဲန့ၣ်န့ၣ် ပကကွၢ်အီၤလီၤ. ပမ့ၢ်အိၣ်ဒီး ပလံာ်စီဆှံအသီ, လံာ်စီဆှံအသီဝဲအံၤန့ၣ်န့ၣ် ပာ်ဃုာ်လၢ ထးသးဝံၣ်လၢအလီၢ်ခံန့ၣ်မး, အဝဲန့ၣ်ဖဲကဘျံးပၢ် 1714 န့ၣ် အဝဲန့ၣ်အိၣ်ဒီးဘျၢထံခရံာ်ဖိအတၢ်စူၢ်တၢ်နာ်မိၢ်ပှၢ်န့ၣ်လီၤ. ဖဲလံာ်ကဘျံးပၢ် 1714 န့ၣ် အိၣ်ဝဲဒၣ်ဒီးဘျၢထံခရံာ်ဖိအတၢ်စူၢ်တၢ်နာ်မိၢ်ပှၢ်န့ၣ်လီၤ. အဃိဒီးပဝဲလၢပလံာ်ပာ်သ့ၣ်တဖၣ်ဒီး ပကဖးပိာ်, ပဝဲလၢပလံာ်မ့ၢ်တပာ်သ့ၣ်တဖၣ်ဒီး ပကကဒိကနၣ်ထံအီၤ အဖျၢၣ်ဖိတဖျၢၣ်တဖျၢၣ် လံာ်အကျိၤဖိသ့ၣ်တဖၣ်ဒီး ပကတိၢ်န့ၢ်ဖုဃာ်တက့ၢ်. ဘျၢထံခရံာ်ဖိအတၢ်စူၢ်တၢ်နာ်မိၢ်ပှၢ်, တၢ, ဘျၢထံခရံာ်ဖိတဖၣ်နာ်ဝဲလၢ လံာ်စီဆှံမ့ၢ်ယွၤအကလုၢ်အကထါ, မ့ၢ်တၢ်စိကမီၤထဲတမံၤဧိၤ ဘၣ်ဃးဒီးတၢ်ဘါအဂ့ၢ်န့ၣ်လီၤ. ခံ, ဘျၢထံခရံာ်ဖိတဖၣ်နာ်ဝဲလၢ ဘျၢထံအတၢ်အိၣ်ဖှိၣ် မ့ၢ်လံာ်စီဆှံအသီတကတြူၢ်အတၢ်အိၣ်ဖှိၣ်, ဒီးဟ့ၣ်တၢ်ဒိးစူၢ်ဒိးဘျၢထဲပှၤလၢအစူၢ်က့ၤနာ်က့ၤတၢ်တဖၣ်ဧိၤလီၤ. သၢ, လၢထံခရံာ်ဖိတဖၣ်နာ်ဝဲလၢ ပှၤနာ်တၢ်တဂၤဒီးတဂၤ မ့ၢ်ပှၤလုၢ်တၢ်အဒိၣ်, ဒ်ပစံးတၢ်အသိး, ပှၤတဂၤဒီးတဂၤလဲၤဃီၤဆူယွၤအအိၣ်လိၤလိၤသ့ဝဲန့ၣ်လီၤ. လွံၢ်, လၢထံခရံာ်ဖိတဖၣ်နာ်ဝဲလၢ တၢ်ဘူၣ်တၢ်ဘါမ့ၢ်တၢ်သဘျ့, ဒီးပှၤတဂၤဒီးတဂၤ ဘါထီၣ်ယွၤဒ်တၢ်နၢ်ပၢၢ်ဒီးအတၢ်နာ်အိၣ်အသိးလီၤ. ယဲၢ်, လၢထံခရံာ်ဖိတဖၣ်နာ်ဝဲလၢ တၢ်အိၣ်ဖှိၣ်ဘၣ်အိၣ်ဖးဒီးတၢ်ပၢတၢ်ပြးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဝဲလၢထံခရံာ်ဖိ ပတၢ်စူၢ်တၢ်နာ်မိၢ်ပှၢ်န့ၣ်လီၤ. မ့မ့ၢ်ဒၣ်ဒ်တနံၤညါအံၤ ပတၢ်တိာ်သ့ၣ်တဖၣ်ဒီးပမီထိၣ်သ့ၣ်တဖၣ်န့ၣ် ပကဘၣ်သ့ၣ်ညါလီၤပသးဒ်န့ၣ်လီၤ. ပမ့ၢ်သ့ၣ်ညါဒ်န့ၣ်မး ပှၤဟဲတဲပှၤ, ပှၤဟဲသိၣ်ပှၤ, ပှၤမ့ၢ်ထုးန့ၢ်ပှၤ ပမ့ၢ်ဘၣ် debate လီၤပသးဒီးပှၤဂၤန့ၣ် ပကသ့ၣ်ညါလီၤက့ၤပသး ဒီးပတၢ်န့ၣ်ဘၣ်လဲၣ်တဘၣ်လဲၣ်န့ၣ် ပဒီဒၣ်ဆၢက့ၤပသးကသ့န့ၣ်လီၤ. ဒီးဒ်ခဝ့ၡၢၣ်အဝဲဒၣ်အတၢ်နဲၣ်ကျဲ တသီဘၣ်တသီ အတၢ်ဂ့ၢ်အသိးန့ၣ်န့ၣ် တနံၤညါအံၤန့ၣ် မ့ၢ်ဝဲဒၣ်သၢသီတသီန့ၣ်လီၤ. သၢသီတသီန့ၣ် တၢ်ကတိၤလၢညါန့ၣ် တဲဝဲဒၣ်ဒ်အံၤလီၤ. တၢ်ကတိၤလၢအမ့ၢ်ဟံးဃာ်ဂၢၢ်ကျၢၤအံၤ မ့ၢ်တၢ်လၢအအိၣ်ပာ်အသး, သူၣ်လီၤဆီလီၤဃာ်အသးဒီး ပဂၢၢ်အီၤ ပပၢၢ်အီၤ ပကၢၢ်အီၤ ဒ်သိးအသုတလီၤမူလီၤမၢ်, အသုတဟးဂူာ်ဟးဂီၤတဂ့ၤအဂီၢ်န့ၣ်လီၤ. လၢထံခရံာ်ဖိတၢ်စူၢ်တၢ်နာ် မ့ၢ်ပဝဲလၢအစူၢ်က့ၤနာ်က့ၤကစၢ်ခရံာ်ဒီး ဒိးဘျၢအသးတဖၣ်အတၢ်နာ်, ဒီးအတၢ်မူထွဲမၤထွဲန့ၣ်လီၤ. လီၤဆီဒၣ်တၢ်ဖဲလံာ်ထါစံးထီၣ်ပတြၢၤအယုၢ် 11 အဆၢဖိ 3 တုၤလၢ 5 ပာ်ဖျါထီၣ်ဝဲလၢ ပှၤလၢအအိၣ်ဒီးတၢ်နာ်ဂၢၢ်ကျၢၤလၢကစၢ်အပူၤန့ၣ် တၢ်အၢတၢ်သီလၢအမ့ၢ် မုၣ်ကီၤလံၢ်အပျၢ်မ့ၣ်အူ ဟဲမၤဟးဂီၤအီၤတန့ၢ်ဘၣ်လီၤ. အဃိဘၣ်ဃးတၢ်ဂ့ၢ်တၢ်ခိၣ်တီလၢအမ့ၢ်ဟံးဃာ်ဂၢၢ်ကျၢၤ ဘျၢထံခရံာ်ဖိတၢ်စူၢ်တၢ်နာ်အံၤန့ၣ် ပကမၤလိကဒီးအီၤဆူ အမ့ၢ်ဝဲဒၣ်တၢ်နီၤဖးသ့ၣ်တဖၣ်န့ၣ်လီၤ. တၢ်နီၤဖးတၢန့ၣ်မ့ၢ်ဝဲဒၣ် ဟံးဃာ်ဂၢၢ်ကျၢၤဘျၢထံခရံာ်ဖိတၢ်စူၢ်တၢ်နာ် ခီဖျိတၢ်သိၣ်လိဒုးနၢ်ပၢၢ်လီၤတံၢ်လီၤဆဲးဆူ ခရံာ်တၢ်အိၣ်ဖှိၣ်တဖၣ်အပူၤ. အဃိဒီးပမ့ၢ်ကွၢ်န့ၣ်ဖဲအံၤန့ၣ် တၢ်သိၣ်လိဒုးနၢ်ပၢၢ်လီၤတံၢ်လီၤဆဲး ဆူခရံာ်တၢ်အိၣ်ဖှိၣ်တဖၣ်အပူၤစ့ၢ်ဒီး အကြမ်းဖျင်းန့ၣ် ပတဲအီၤလၢ အဝဲအံၤတပိုင်းန့ၣ် မ့ၢ်ဝဲဒၣ် ခိၣ်နၢ်သ့ၣ်တဖၣ် အမူအဒါန့ၣ်လီၤ. ပမ့ၢ်တဲဒၣ်ဖဲပတၢ်အိၣ်ဖှိၣ်အ level န့ၣ်န့ၣ် ပတၢ်အိၣ်ဖှိၣ်သရၣ်သ့ၣ်တဖၣ် ပတၢ်အိၣ်ဖှိၣ်သရၣ်မုၣ်သ့ၣ်တဖၣ် ဒ်န့ၣ်အသိး ပတၢ်အိၣ်ဖှိၣ်ဖိစၢၤသ့ၣ်တဖၣ် ဒ်န့ၣ်အသိး ပဝဲၤကျိၤခိၣ်နၢ်သ့ၣ်တဖၣ် ပှၤအဒိၣ်သ့ၣ်တဖၣ်ဝဲ ထားလိုက်ပါတော့ အဝဲသ့ၣ်တဖၣ်မုၢ်န့ၣ် အိၣ်မူအိၣ်ဒါလၢ ကဘၣ်တဲသ့ၣ်ညါ ကဘၣ်တဲနၢ်ပၢၢ် အဖိသ့ၣ်တဖၣ် အလံၤသ့ၣ်တဖၣ်န့ၣ်လီၤ. ဖဲအံၤန့ၣ်န့ၣ် ကဘၣ်တဲသ့ၣ်ညါတၢ်မနုၤလဲၣ်န့ၣ် အဂ့ၢ်န့ၣ် ကွဲးဖျါလီၤန့ၢ်ပှၤလီၤ. လံာ် 2 ကရံၣ်သူး အဆၢဒိၣ် 5 အဆၢဖိ 17 စံးဝဲဒၣ်, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံန့ၣ်လီၤ. ဖဲပဒိးစူၢ်ဒိးဘျၢပသးဝံၤလံန့ၣ် ပမ့ၢ်ပှၤအသီ, ပမ့ၢ်တၢ်တ့အသီလၢကစၢ်ခရံာ်အပူၤလီၤ. မ့ၢ်ပမၤစီဆှံထီၣ်ပသး, ဒီးတၢ်အံၤထဲလၢသးစီဆှံအစိအကမီၤဒီး မ့ၢ်တၢ်အၢၣ်လီၤပသးနီၢ်နီၢ်လၢ ပကမူဒ်ကစၢ်ခရံာ်အတၢ်မၤလိာ် အတၢ်ဘၣ်အသးအသိးန့ၣ်လီၤ. တဲဝဲဒၣ်ဒ်န့ၣ် အဃိဒီးန့ၣ် တၢတဘီန့ၣ်န့ၣ် ပကဘၣ်နၢ်ပၢၢ်မနုၤလဲၣ်. ပကဘၣ်ဒုးနၢ်ပၢၢ်ပဖိသ့ၣ်တဖၣ်မနုၤလဲၣ်. လၢဟံၣ်လၢဃီ ဆိုလို့ရှိရင် ပမ့ၢ် အိမ်ထောင်ဦးစီး သ့ၣ်တဖၣ်စ့ၢ်ဒီး ပမ့ၢ်စ့ၢ်ကီး ပဟံၣ်ပဃီအပူၤန့ၣ်ခိၣ်နၢ်အီၤနီၤ. အဃိဒီး အိမ်ထောင်ဦးစီး သ့ၣ်တဖၣ်စ့ၢ်ကီး အိၣ်မူအိၣ်ဒါလၢ ကတဲဒုးသ့ၣ်ညါနၢ်ပၢၢ်လီၤတံၢ်လီၤဆဲး လၢထံခရံာ်ဖိတၢ်စူၢ်တၢ်နာ် လၢအဝဲဒၣ်အပှၤဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. အဒိၣ်ကတၢၢ်ဒုးအီၤန့ၣ် ပကတဲဖဲအဖိမုၣ်ဖိခွါသ့ၣ်တဖၣ်န့ၣ်လီၤ. အဃိဒီးပအိၣ်မူအိၣ်ဒါတနံၤညါအံၤန့ၣ် ပအိၣ်မူအိၣ်ဒါ ဒ် 2 ကရံၣ်သူး အဆၢဒိၣ် 5 အဆၢဖိ 17 အသိးန့ၣ်န့ၣ် ခီဖျိလၢပတူၢ်လိာ်ကစၢ်ခရံာ်ဒ်ပတၢ်စူၢ်နာ် ပတၢ်အုၣ်ခီၣ်ကစၢ်အသိးဒီး ပဒိးစူၢ်ဒိးဘျၢပသးထံဝံၤန့ၣ် အဝဲန့ၣ်န့ၣ် ပကဲထီၣ်ပှၤအသီလံ. ခဲကနံၣ်အံၤန့ၣ် ပဝဲသ့ၣ်တဖၣ်လၢပဒိးဘျၢထံဝံၤသ့ၣ်တဖၣ်ခဲလၢာ် ပသ့ၣ်ညါလီၤပသးလၢပမ့ၢ်ပှၤအသီလံ ကစီဒီဧါ. ပသီန့ၣ် ပသီကစီဒီဧါ. တၢ်လီၢ်လံလၢတၢ်အသီ ဘၣ်ဃးလၢတၢ်စူၢ်တၢ်နာ် ဘၣ်ကဒီးန့ၣ် အဒိန့ၣ်န့ၣ် ပမ့ၢ်ဘၣ်တဲန့ၣ် လၢပတချုးဒိးစူၢ်ဒိးဘျၢပသးလၢထံအခါန့ၣ်န့ၣ် ပသးမ့ၢ်စ့ ပသးအၢသးသီ သူၣ်ဒိၣ်သးဖျိးညီသ့ၣ်တဖၣ်န့ၣ် ပဘျၢထံမ့ၢ်ဝံၤန့ၣ် တၢ်တဆှၢန့ၣ် တဘၣ်ပိာ်ပဆံလၢၤ. ပကဲထီၣ်တၢ်အသီလံ, ပကဘၣ်လီၤဂာ်ဒီးကစၢ်ခရံာ်, ပကဘၣ်အိၣ်မူ မူထွဲမၤထွဲဒ်ကစၢ်ခရံာ် အတၢ်သိၣ်လိပှၤအသိးလီၤ. ပဖးဝံၤခဲအံၤန့ၣ်လီၤ. အဃိဒီးန့ၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်ဆံးကွၢ်စီၤကွၢ်လီၤက့ၤပသး ပတၢ်န့ၣ်လဲၤတိုက်ဆိုင်လီၤအသးလၢမနုၤလဲၣ်န့ၣ် တနွံညါအံၤန့ၣ် ပဝဲ အဝဲန့ၣ် နၢမူလူၢ်ကညီဘျၢထံခရံာ်ဖိန့ၣ် ပအိၣ်ဒီးတၢ်ကွၢ်ကဒါက့ၤ program အဃိဒီးအဆိကတၢၢ်တဟါညါအံၤတၢ်ကစီၣ်န့ၣ် ပကက့ၤဆံးကွၢ်စီၤကွၢ်လီၤယသး, မ့ၢ်ယကဲလီၤပှၤအသီစဲဃဲၤဧါ, မ့ၢ်ယဒံးဒၣ်လီၢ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 ် လၢယတချုးဘျၢထံလံၤလံၤကဒဲကဧါ, ပကဘၣ်က့ၤဆံးကွၢ်စီၤကွၢ်ပသးဒ်န့ၣ်လီၤ. အဃိဒီးဖဲအံၤန့ၣ်န့ၣ် ယတဲပျးဘူးယပျဲၢ်သ့ၣ်တဖၣ်ဝဲနီၤ, ဖံသရၣ်မုၣ်မူကၢ်ရီန့ၣ် ဝဲပနီၢ်ဆံးအခါန့ၣ် ယဲယဒိးစူၢ်ဒိးဘျၢယသးန့ၣ် ယအိၣ် 12 နံၣ်ဒံးလီၤ. ယတနၢ်ပၢၢ်မိၢ်သံသးကူၣ်မနုၤမး, ပှၤတဲပှၤလၢတနံၤညါအံၤန့ၣ် တၢ်ဂ့ၢ်တၢ်ကျိၤလီၤဆီအိၣ်ဝဲဒၣ်လၢ အဝဲန့ၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် အဝဲပတၢ်ဖဲန့ၣ်န့ၣ် ပှၤကိးပှၤလၢနွံကရၢန့ၣ် တၢ်အိၣ်ဖှိၣ်နွံဖှိၣ်ပာ်ဖှိၣ်အသးဒီး ပှၤမၤတၢ်ကိၢ်ခါ အဝဲန့ၣ်န့ၣ် တၢ်ရဲၣ်တၢ်ကျဲၤလီၤဆီန့ၣ် ပှၤကလဲၤဒိးစူၢ်ဒိးဘျၢပှၤအသးဖဲန့ၣ် အဂ့ၢ်ဒ်အံၤန့ၣ် အဝဲန့ၣ် Jubilee အိၣ်အဃိ တဘျီဃီန့ၣ် ပကလဲၤကၢ်လီၤ. ပှၤပသ့ၣ်ညါပကလဲၤကၢ်ဒ်န့ၣ်လီၤ. ပတသ့ၣ်ညါတၢ်မနုၤမးတၢ်အလီၢ်လံၤ, ပတသ့ၣ်ညါမနုၤမး ပကကဲထီၣ်တၢ်အသီ, ပဘျၢထံန့ၣ် ပစူၢ်ပနာ်ကစၢ်ခရံာ်ဒိၣ်ဘၣ်ဒီး ပတနၢ်ပၢၢ်တၢ်မနုၤမး, အဝဲန့ၣ်န့ၣ် ယၤယနီၢ်ကစၢ် လီၤသးအုးဒိၣ်မးလီၤ. ယဟဲက့ၤ ဒိးစူၢ်ဒိးဘျၢယသးလၢထံဒ်န့ၣ်, အဃိဒီး ခဲကနံၣ်အံၤဒုအီၤန့ၣ်န့ၣ် တၢ်ဆၢကတီၢ်တရၢန့ၣ် အိၣ်တ့ၢ်လၢပလီၢ်ခံဝံၤလၢာ်လံအဃိဒီး ယဲစ့ၢ်ကီးန့ၣ် လၢယပတီၢ်ဒၣ်ယဲလၢ Sunday School Program အပတီၢ်န့ၣ် ယဖိသ့ၣ်တဖၣ် ယလံၤသ့ၣ်တဖၣ်န့ၣ် ယအိၣ်မူအိၣ်ဒါ မူဒါအိၣ်လၢယၤ ယသ့ၣ်ညါ, အဃိဒီးယတဲပျးအဝဲသ့ၣ်မုၢ်လီၤ. အဝဲသ့ၣ်တဖၣ်မုၢ်န့ၣ်န့ၣ် အဝဲန့ၣ်န့ၣ် အ destiny န့ၣ် ကလဲၤဝဲဒၣ်ဆူ the hell ဧါ, ကလဲၤဝဲဒၣ်ဆူ the heaven ဧါ အိၣ်ဆံးခါလီၤ. အဃိသုအဲၣ်ဒိးလဲၤလဲၣ်လဲၣ်, အဲၣ်ဒိးလဲၤဒၣ်ဆူ the heaven တအဲၣ်ဒိးလဲၤဆူ the hell ဘၣ်. အဃိဒီးပကလဲၤဆူ the heaven အဂီၢ်န့ၣ် မနုၤမနုၤမနုၤလိၣ်လဲၣ်ဘၣ်ဃးလၢ တၢ်စူၢ်တၢ်နာ်ဘၣ်န့ၣ် ယရှင်းပြ ယတဲပျးအဝဲသ့ၣ်မုၢ် အဂ့ၢ်ဒ်အံၤန့ၣ်န့ၣ် ဒ်မုၢ်ဟါနၣ်ရံၣ် အဝဲအံၤအသိးဆိလို့ရှိရင် ပကဘၣ်ကဲထီၣ်တၢ်အသီသ့ၣ်တဖၣ်လၢကစၢ်ခရံာ်အပူၤန့ၣ် အိၣ်မူအိၣ်ဒါလၢခိၣ်နၢ်သ့ၣ်တဖၣ်အပူၤအဃိသတးဒီးန့ၣ်လီၤ. ခံတီၤတတီၤန့ၣ် တဲဝဲဒၣ်ဒ်အံၤလီၤ. ဟံးဃာ်ဂၢၢ်ကျၢၤဘျၢထံခရံာ်ဖိတၢ်စူၢ်တၢ်နာ်ခီဖျိ တၢ်မူထွဲမၤထွဲအီၤ လီၤတံၢ်လီၤဆဲး. မူထွဲမၤထွဲအီၤမးန့ၣ် ပကဘၣ်မူထွဲမၤထွဲမးန့ၣ် ပၢနုာ်တံၢ်ဃာ်န့ၢ်ပှၤလၢ လီၤတံၢ်လီၤဆဲး. အဃိဒီးတၢ်စူၢ်တၢ်နာ်ဘၣ်န့ၣ် ပဝဲသ့ၣ်တဖၣ်လီၤဆီဒၣ်တၢ်ဘျၢထံခရံာ်ဖိန့ၣ်မး ပလဲၤဒၣ် အဝဲန့ၣ် ရှင်လဲလျှောက်သာ ပျာလဲဆွဲသာ ပလဲၤဒၣ်ဒ်န့ၣ်လီၤ. ပတဆိကမိၣ်ပတၢ်စူၢ်ပတၢ်နာ်အဂ့ၢ်အီၤ, ပတဆိကမိၣ်ကစၢ်ခရံာ်န့ၣ် ဘၣ်အသးဒ်လဲၣ် တဘၣ်အသးဒီးကတြီပှၤမနုၤလဲၣ်, ပတပာ်တယၢၢ်ဃၢတၢ်လၢတၢ်မနုၤမး ပအိၣ်မူဒၣ်ညီညီဖိဒ်လီၤ. အခဲအံၤန့ၣ်တဲပှၤအံၤ တဲပှၤလၢ ပကဘၣ်မူထွဲမၤထွဲ ဒ်ပှၤအသီသ့ၣ်တဖၣ်အသိးန့ၣ်န့ၣ် လီၤတံၢ်လီၤဆဲးန့ၣ်လီၤ. ဖဲအံၤန့ၣ်န့ၣ် အဆိကတၢၢ်တခါန့ၣ်န့ၣ် လံာ်မးသဲအဆၢဒိၣ် 3 အဆၢဖိ 13 တုၤလၢ 17 န့ၣ် ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟဲဆူစီၤယိၤဟၣ်အအိၣ်လၢယၤဒ့ၣ်ထံကျိအနံၣ်, ဒီးဒိးဘျၢအသးဒီး မၤလၢထီၣ်ပှဲၤထီၣ်အပၢ်ကစၢ်ယွၤအတၢ်ဘၣ်အသး, ဒ်ဖိခွါကစၢ်တဂၤအသိးန့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 14, 12 အဆၢဖိ 12 အပူၤန့ၣ် ကစၢ်ယ့ၣ်ၡူးခရံာ်စံးဝဲ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲန့ၣ်လီၤ. အဃိဒီးဖဲအံၤန့ၣ်န့ၣ် ပကထံၣ်ဘၣ်ဒ်လဲၣ်န့ၣ် ပဝဲသ့ၣ်တဖၣ်န့ၣ် ပနာ်ပဝဲဒၣ်လၢ တၢ်ကဲထီၣ် အဝဲန့ၣ် တၢ်အသီလၢခရံာ်အပူၤ, ခီပညီန့ၣ်န့ၣ် ပကဲထီၣ်ပဝဲဒၣ် born again. New Life in Jesus Christ အဝဲန့ၣ်န့ၣ် မ့မ့ၢ်လၢကစၢ်ယွၤဒီးပှၤကညီအမဲာ်ညါန့ၣ် ကဘၣ်မ့ၢ်ဝဲဒၣ်လၢတၢ်အပနီၣ်မနုၤလဲၣ်. ပကဘၣ်ဒိးစူၢ်ဒိးဘျၢပသးလၢထံကျါန့ၣ် ဒီဂၤညါတဘျီဃီ လီၤဘျၢကွံာ်ခဲလၢာ်ခဲဆ့ အဝဲန့ၣ်န့ၣ် အိၣ်စ့ၢ်ကီးလၢ ပဖမ့ၢ်ကတၢ်စူၢ်တၢ်နာ်မိၢ်ပှၢ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပကဘၣ်မၤလီၤ. ဘၣ်မနုၤအဃိလဲၣ်, ကစၢ်ခရံာ်တဲဝဲဒၣ် ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ. အဝဲအနီၢ်ကစၢ်စ့ၢ်ကီး ဖဲအံၤန့ၣ် ပှၤကွဲးလံာ် quote တဂၤဝဲတၢတဘီန့ၣ်န့ၣ် ကစၢ်ခရံာ်အနီၢ်ကစၢ်န့ၣ် လဲၤဝဲဒၣ်ဆူဘျၢတၢ်စီၤယိၤဟၣ်အအိၣ်, ဒီးလၢယၢ်ဒ့ၣ်အထံကျိကၢၢ်န့ၣ် ထံကျိန့ၣ် အဝဲဒၣ်ဒိးစူၢ်ဒိးဘျၢအထံ အဃိဒီးမုၢ်မဆါတနံၤညါအံၤန့ၣ် ပဝဲသ့ၣ်တဖၣ်စ့ၢ်ကီး လၢတၢ်စူၢ်က့ၤနာ်က့ၤ န့ၣ် ပခိၣ်သးဘိပကစၢ်ယ့ၣ်ၡူးခရံာ်န့ၣ် ပကဘၣ်ဒိးစူၢ်ဒိးဘျၢပသးလၢထံ ပှၤမ့ၢ်ကိးဘၣ်လၢ ပကဘၣ်လဲၤဒိးဘျၢပသးလၢယၢ်ဒ့ၣ်န့ၣ် တဘၣ်အိၣ်ဒၣ် တဲဝဲဒၣ်ထံန့ၣ်လီၤ. တၢ်အိၣ်တၢ်သူၣ်ကမၣ်သီကမၣ်သ့ၣ်တဖၣ်ဟဲအိၣ်ထီၣ်ဝဲ အကလုာ်ကလုာ်အမျိုးမျိုးန့ၣ်လီၤ. အဃိဒီးန့ၣ်န့ၣ် ဖဲလၢပကမူထွဲမၤထွဲအီၤလီၤတံၢ်လီၤဆဲးန့ၣ်န့ၣ် the first step န့ၣ် ပကဘၣ်ဟံးန့ၢ် baptism တၢ်ဒိးစူၢ်ဒိးဘျၢထံ ပဟံးန့ၢ်တၢ်ဒိးစူၢ်ဒိးဘျၢထံအံၤန့ၣ် မ့ၢ်ဝံၤန့ၣ်န့ၣ် မ့မ့ၢ်လၢယဲ ယဖိသ့ၣ်တဖၣ်လၢ Sunday school န့ၣ် ယပျးအီၤလၢ action ဒ်အံၤ သုတချုးလဲၤလီၤလၢထံကျါန့ၣ်မး အန့ၣ်သရၣ်ဒိၣ် အဝဲန့ၣ်န့ၣ် သရၣ်ဒိၣ်သီတူၢ်ထူမ့ၢ်ဂ့ၤ သရၣ်ဒိၣ်လါသီမ့ၢ်ဂ့ၤ တချုးဘျၢသုလၢထံန့ၣ် သုအိၣ်လဲၤလီၤလၢအံၤတကပၤန့ၣ် အဝဲန့ၣ်သုမ့ၢ်ပှၤအလီၢ်လံၤသ့ၣ်တဖၣ် ဒီးသုလဲၤလီၤလၢထံကျါလီၤ. သုလဲၤလီၤလၢထံကျါတဘျီဒီး သရၣ်ဒိၣ်သုကွၢ်သု သုနာ်ဧါ ကစၢ်ယ့ၣ်ၡူး လၢသုတၢ်အုၣ်ခီၣ်ကစၢ် သုတဲမ့ၢ်ဝံၤဒီး ဖဲန့ၣ်သရၣ်ဒိၣ် ဒိးစူၢ်ဒိးဘျၢသုလၢထံဝံၤ သုဟဲက့ၤပၢၢ်လီၤဒီးသုထီၣ်ကဒါက့ၤ လၢအဂၤတကပၤန့ၣ် အဝဲန့ၣ်တမ့ၢ်သုလၢအလီၢ်လံၤအဝဲန့ၣ်လၢၤဘၣ်. သုမ့ၢ်တၢ်အသီလံ. အဃိဒီးန့ၣ် တၢ်အသီဝဲန့ၣ်န့ၣ် ဖဲမုၢ်ကၢၢ် နတၢ်သူၣ်အ့န့သးပူၤပီၢ်ရၢန့ၣ် တဘၣ်ပာ်ပိာ်ထွဲနဆံလၢၤဘၣ်. တၢ်တရၢန့ၣ် ကဘၣ်ဟါမၢ်တ့ၢ်သံကွံာ်တ့ၢ် တၢ်ကၢၣ်တၢ်ကျူဧါ တၢ်ဆိၣ်တၢ်ထုဧါ တၢ်နူစံာ်နၤယွၤ တဒိကနၣ်မိၢ်ပၢ်ဧါ တၢ်အဲၣ်ဒိးပူထီၣ်တၢ် တၢ်တရၢန့ၣ်န့ၣ် နစိာ်တန့ၢ်လၢၤဘၣ်. နကဘၣ်အိၣ်မူက့ၤ တၢ်အိၣ်မူအသီန့ၣ်လီၤ. တၢ်အိၣ်မူအသီလၢနကဘၣ်လီၤဂာ်ဒီးကစၢ်ခရံာ်အီၤန့ၣ်န့ၣ် လီၤဆီဒၣ်တၢ်န့ၣ် အဝဲအံၤန့ၣ် ပာ်ဖျါန့ၢ်ပှၤလၢအံၤန့ၣ် အိၣ်ဝဲဒၣ်လီၤ. ကလၤတံအဆၢဖးဒိၣ် 5 အဆၢဖိ 22, 23 န့ၣ် မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီၤသူၣ်ကီၤသးသ့ၣ်တဖၣ်န့ၣ်လီၤ. အဝဲအဂၤဒုးအိၣ်အါကံ, ဖဲကလၤတံအဆၢဖးဒိၣ် 5 အဆၢဖိ 22, 23 အဝဲအံၤန့ၣ်န့ၣ် တၢ်လီၤဂာ်ဒီးကစၢ်ခရံာ်အတၢ်ပာ်သူၣ်ပာ်သးဒ်သိးအံၤသ့ၣ်တဖၣ်န့ၣ်န့ၣ် ကဘၣ်ဟဲမူထီၣ်ဝဲဒၣ်လၢပပူၤ တစဲးဘၣ်တစဲး, တစဲးဘၣ်တစဲး, ပကဘၣ်လီၤဂာ်အါထီၣ်ဒီးကစၢ်ခရံာ် တစဲးဘၣ်တစဲး, အါထီၣ်အါထီၣ်တုၤဆူတၢ်လၢတၢ်ပှဲၤတစုန့ၣ်လီၤ. အဝဲအံၤန့ၣ်မ့ၢ်ပကမူဒ်တၢ်အိၣ်မူအသီလၢခရံာ်ပူၤအသိးန့ၣ်လီၤ. မုၢ်ဟါနၣ်ရံၣ်အံၤ ပတၢ်နီၤဖးခံန့ၣ်သိၣ်လိပှၤဒ်သိးန့ၣ်လီၤ. အဃိဒီး မ့ၢ်ဝဲဒၣ် ပကဘၣ်က့ၤထံကွၢ်စီၤကွၢ်လီၤက့ၤပသး, ပဝဲပှၤနီၢ်ဒိၣ်, ပဝဲပှၤသးစၢ်, ပဝဲဖိဒံဖိသၣ်သ့ၣ်တဖၣ်န့ၣ်န့ၣ် တနံၤဒီးတနံၤန့ၣ် ယတၢ်အိၣ်မူန့ၣ် change တၢ်ဆီတလဲအိၣ်ကစီဒီဧါ. ယဒ်ဒၣ်လီၢ်လီၢ်, လီၢ်လီၢ်, ဒီးယမူယဂဲၤဒၣ်ဒ်ယတၢ်အိၣ်မူအလီၢ်လံၤအပုံစံအ style န့ၣ်လါန့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. မုၢ်ငါကၢၢ်တနံၤန့ၣ်န့ၣ် ယကတိၤတၢ်ဒီး ယပှၤဟံၣ်ဖိဃီဖိ, ယပှၤဟံၣ်ဖိဃီဖိတဲယၤတၢ် ယကနၣ်ယနၢ်မ့ၢ်တလိၤန့ၣ် ယသးဖျိးဆဲးဆ့တဘျီဃီဒီး ယကအဲၣ်ဒိးတဲဆၢတၢ်န့ၣ် တနံၤညါအံၤဒုး ယမၤဒ်န့ၣ်တသ့လၢၤဘၣ်. တၢ်သးထီၣ်ချ့ဖိဝဲန့ၣ်န့ၣ် ယကဘၣ်ပာ်တ့ၢ်ကွံာ်အီၤလၢတၢ်လီၢ်ခံလီၤ. အဝဲအံၤန့ၣ် မ့ၢ်လံာ်စီဆှံအတၢ်သိၣ်လိလီၤ. ဒ်န့ၣ်အသိးလီၤ. မုၢ်ငါကၢၢ်တနံၤန့ၣ် ယအိၣ်ဒၣ် ယသူၣ်တဖှံ ယသးတညီ ယမဲာ်သးဆၣ်နဲ အူတပြုၢ်လီၤဆိၣ်ယ့ၣ်ဒီး ယတၢ်အဝဲန့ၣ်န့ၣ် ဒ်ယမံၤခရံာ်ဖိအသိးန့ၣ် ယတကဲထီၣ်ပှၤအသီဒံးမးလဲၣ်. ဖဲအံၤန့ၣ်န့ၣ် တဲဝဲဒၣ် နကကဲထီၣ်ပှၤအသီလံန့ၣ် တၢ်မနုၤပာ်ဒ်လဲၣ်. တၢ်သူၣ်ခုသးခုသ့ၣ်တဖၣ်ကဘၣ်အိၣ်လၢနပူၤအီၤလီၤ. ဘၣ်မနုၤအဃိနကဘၣ်သးခုလဲၣ်. နဒိးန့ၢ်ဘၣ်ကစၢ်ခရံာ် အဝဲန့ၣ်န့ၣ် the special privilege တ တၢ်ဘျုးတၢ်ဖှိၣ်လီၤလီၤဆီဆီဖးဒိၣ် စဒၣ်ကိးဝဲဒၣ်ဒ်န့ၣ် လီၤဆီဒ်လဲၣ်. ပကထါတဲအါတခါဝံၤတခါ တခါဝံၤတခါအါလီၤ. ခီဖျိလၢပစူၢ်က့ၤနာ်က့ၤကစၢ်ခရံာ်ဝံၤန့ၣ်မး, ကစၢ်ခရံာ်န့ၣ် ပဒိးဘျၢထံဝံၤဒီး ပဟဲက့ၤပိာ်လီၤလၢထံကျါန့ၣ်, အဝဲဒၣ်န့ၣ် တုၤနဲတဘျီဃီဒီး အဝဲဒၣ်ဃံဃာ်ပှၤလၢ သးစီဆှံကစၢ် တၢ်အပနီၣ်ဖိအိၣ်လၢပလိၤဒ်န့ၣ် spiritually ဒုး မ့ၢ် spiritual အဃိဒီး အဝဲပတထံၣ်ဝဲ, အဝဲန့ၣ်န့ၣ် အ့းဖ့းစူး အဆၢဒိၣ် 1 အဆၢဖိ 13 တဲဒ်န့ၣ်, လၢအဝဲဒၣ်အပူၤသူဝဲသ့ၣ်စ့ၢ်ကီး, နၢ်ဟူတၢ်မ့ၢ်တၢ်တီအကလုာ်အကထါ, တၢ်အုၣ်က့ၤခီၣ်က့ၤသုအတၢ်သးခုအကစီၣ်ဒီး, သုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး, သုဘၣ်တၢ်ဃံဃာ်သုလၢသးစီဆှံဘၣ်ဃးဒီးအတၢ်စံးပာ်န့ၣ်လီၤ. ဃံဃာ်န့ၣ် ကလၤဝါကျိာ်န့ၣ် seal, seal တစဲး ရိုက်ပေးလိုက်တယ် တဲ့, အဝဲန့ၣ် အခီပညီထီၣ်ဒ်န့ၣ်လၢ မြန်မာကျိာ်န့ၣ်မးနီၤ. အဃိဒီးတၢ်အဝဲန့ၣ်န့ၣ် လဲၤအဖံးပီၣ်လဲၣ်လဲၣ်, the privilege အဝဲန့ၣ် လဲၤအဖံးပီၣ်လဲၣ်လဲၣ်. တုၤမ့ၢ်တုၤလၢ the final judgment မုၢ်နံၤခံကတၢၢ် တၢ်စံၣ်ညီၣ်အဝဲန့ၣ်န့ၣ် ကစၢ်ယွၤန့ၣ် ကနီၤဖးကွံာ်ဝဲဒၣ်လီၤ. လၢအံၤတခီတကပၤ, လၢအံၤတခီတကပၤ, လၢပကိးန့ၢ်ဒၣ်အီၤန့ၣ် သိတကပၤဒီး မဲာ်တကလဲာ်တကပၤ, အဝဲန့ၣ်ကကွၢ်တၢ်ဝဲအံၤ, ကစၢ်ယွၤ အမှတ်ပေးန့ၣ် အဝဲကလဲၤကွၢ်တၢ်ဝဲန့ၣ် ပှၤဝဲအံၤန့ၣ် တၢ်အပနီၣ် the Holy Spirit ဖဲမ့ၢ်ကလၢကစၢ်ခရံာ်ပဘျၢထံဝံၤအခါန့ၣ် တီၢ်လီၤတဂၤန့ၣ် ပှၤအဝဲန့ၣ် အ့းဖ့းစူး 1:13 တဲဒၣ်တၢ်ဝဲန့ၣ်န့ၣ် တပာ်ဘၢၣ်ဆိၣ် go နဘၣ်လဲၤဆူ အဝဲန့ၣ်မဲာ်တဲးလဲးအဘဲကးလီၤ. ကွၢ်ဝဲလီၤ. အဝဲဒုးအီၤန့ၣ်န့ၣ် တၢ်အပနီၣ်ပာ် အဝဲအံၤန့ၣ် ယဖိခွါအတၢ်လီၤ. အဝဲအံၤန့ၣ် ကစၢ်ခရံာ်အတၢ်လီၤ. အဝဲပာ်ဝဲဒၣ်လၢ သိအဘဲကး အဝဲန့ၣ်န့ၣ် ပမ့ၢ်လဲၤကွၢ်ဖဲလံာ်မးသဲအဆၢဖးဒိၣ် အဝဲန့ၣ်န့ၣ် 25, 26, 27 န့ၣ် အိၣ်ဝဲဒၣ်ဖဲန့ၣ်လီၤမးနီၤ. အဃိဒီးလၢခံကတၢၢ်န့ၣ် ပကလဲၤဆူ the heaven ဧါ, ပကလဲၤဆူ the hell ဧါန့ၣ် အဝဲန့ၣ်န့ၣ် တၢ်အမှတ်ပေးစည်းမျဉ်း အဝဲန့ၣ်န့ၣ် အိၣ်ဝဲဒၣ်လၢ ပမၤန့ၢ်သးစီဆှံကစၢ် တၢ်ပနီၣ်အမှတ်သားလဲၣ် တမၤန့ၢ်လဲၣ် အဖီခိၣ်န့ၣ်လီၤ. အဃိဒီးပဝဲသ့ၣ်တဖၣ်ခဲလၢာ်န့ၣ် ပကဘၣ်အိၣ်ဒီးတၢ်အမှတ်သားဖိဝဲန့ၣ် မုၢ်နံၤခံကတၢၢ်န့ၣ် ဖဲလၢကစၢ်ယွၤကနီၤဖးတၢ်န့ၣ် ကကွၢ်ပှၤဒီးကထံၣ်ဝဲ တၢ်အပနီၣ်ဝဲန့ၣ် ဒီးအဝဲဒၣ်တဲဝဲလၢအဝဲအံၤမ့ၢ်အဖိခွါကစၢ်ယ့ၣ်ၡူးခရံာ်အပှၤလီၤ. အဃိဒီးပကဘၣ်တၢ်ဂံၢ်နုာ်ပှၤလၢ သိအဖှဲးပူၤဒီး ပကတၢၢ်န့ၣ် ပ destiny န့ၣ် မ့ၢ်ဝဲဒၣ် heaven န့ၣ်လီၤ. အဃိဒီး ပဝဲသ့ၣ်တဖၣ်န့ၣ်န့ၣ် ဒ်ပဘၣ်တၢ်ပှ့ၤက့ၤလံပှၤအသိးန့ၣ်န့ၣ် တချုးလၢပသံဒံးအခါဒုးအီၤန့ၣ်န့ၣ် ပမ့ၢ်ကစၢ်ခရံာ်အပှၤသ့ၣ်တဖၣ်, ပမ့ၢ်ကစၢ်ခရံာ်အတၢ်သ့ၣ်တဖၣ်န့ၣ်န့ၣ် ပတၢ်အိၣ်မူအပူၤန့ၣ် ကဟဲဖျါဝဲဒၣ်လီၤ. ဆီတဘ့ၣ်အဖိန့ၣ်န့ၣ် ဟဲဖျါလီၤဝဲဒၣ်ဆီဒီးဃ့ၢ်ဝဲဒၣ်ဆူ သုးခိၣ်လီၤ. ဆီတဘ့ၣ်အဖိန့ၣ် တဟဲဖျါလီၤဝဲဒၣ်လၢ ဘဲငါကၠံဒီးထွံၣ်ဖိဒီးဃ့ၢ်တကါတမ့ၢ်ဒ်န့ၣ်ဘၣ်. ပဝဲသ့ၣ်တဖၣ်စ့ၢ်ကီး ပမ့ၢ်ကစၢ်ခရံာ်အပှၤ ကစၢ်ခရံာ်အဖိန့ၣ်န့ၣ် တၢ်အဲၣ်တၢ်ကွံ တၢ်သူၣ်ခုသးခု တၢ်ဃူတၢ်ဖိး တၢ်ဝံသးစူၤ တၢ်သူၣ်စူၤသးစူၤ တၢ်မၤဂ့ၤတၢ် တၢ်စူၢ်တၢ်နာ် တၢ်ဆီၣ်လီၤပသးသ့ၣ်တဖၣ် ကဘၣ်ဖျါဝဲသပှၢ်ကတၢၢ် ဘၣ်မနုၤလဲၣ် အဝဲအံၤကစၢ်ခရံာ် အတၢ်သ့ၣ်တဖၣ် အတၢ်မ့ၢ်တၢ်သ့ၣ်တဖၣ် အ attitude သ့ၣ်တဖၣ်အဃိ ပဝဲသ့ၣ်တဖၣ်န့ၣ် ပမ့ၢ်ကဲလီၤပှၤအသီလံန့ၣ် ပတၢ်အိၣ်မူဒ်လၢဟီၣ်ခိၣ်ချၢဝဲအံၤန့ၣ် ပကဘၣ်အိၣ်မူဝဲဒၣ်လၢ ကစၢ်ခရံာ်အသး ကစၢ်ခရံာ်အတၢ်ပာ်သူၣ်ပာ်သး ဒ်အံၤစါမၠိန့ၣ်လီၤ. သၢခါတခါ, ဟံးဃာ်ဂၢၢ်ကျၢၤဘျၢထံခရံာ်ဖိတၢ်စူၢ်တၢ်နာ် ခီဖျိ တြီဆၢတၢ်စူၢ်ကမၣ်နာ်ကမၣ်သ့ၣ်တဖၣ်တက့ၢ်. ဖဲအံၤန့ၣ်ကွဲးဝဲဒၣ်ဒ်အံၤလီၤ. မုၢ်မဆါတနံၤအံၤ ခရံာ်ဖိတၢ်ကရၢကရိလၢဟီၣ်ခိၣ်ချၢအိၣ်ဝဲတစှၤန့ၢ်ဘၣ် အဖု 45,000 ဘၣ်န့ၣ်လီၤ. ဒ်ပမ့ၢ်ကညီတကလုာ်, ဒ်ပမ့ၢ်ကညီဘျၢထံခရံာ်ဖိအသိး, အလီၢ်အိၣ်လၢပကဘၣ်ဆၢထၢၣ်ဂၢၢ်ကျၢၤလၢပတၢ်မ့ၢ်တၢ် ဒ်ပှၤတကလုာ်အသိး, ဒီးဒ်ဘျၢထံခရံာ်ဖိတဖၣ်အသိးန့ၣ်လီၤ. မုၢ်မဆါတနံၤအံၤတၢ်လၢအဟဲမၤကဒံမၤကဒါ ဒံဝ့ၤဒံဝီၤပတၢ်စူၢ်ပတၢ်နာ်တဖၣ် အိၣ်အါမးန့ၣ်လီၤ. တၢ်မၤအသးအံၤ အါစုအါဘျီမ့ၢ်ဒၣ်လၢပဒုၣ်ပထၢဒၣ်ဝဲ လၢတၢ်စူၢ်တၢ်နာ်အဂံၢ်ဒိၣ်တဖၣ်, ဒီးတၢ်ကွဲန့ၢ်လွဲန့ၢ်ခီဖျိ ကျိၣ်စ့ဒီးလၢတၢ်ဂ့ၢ်အါမံၤအဃိစ့ၢ်ကီးန့ၣ်လီၤ. အလီၢ်အိၣ်သပှၢ်ကတၢၢ်လၢပကဘၣ်အိၣ်ဆိးဂၢၢ်ကျၢၤလၢ ပတၢ်စူၢ်တၢ်နာ်အပူၤ အိၣ်ဒီးအသူးအသ့ၣ်အလၤကပီၤန့ၣ်လီၤ. ဖဲလံာ်ယိၤၡူအဆၢဖးဒိၣ် 1 အဆၢဖိ 7 န့ၣ် ပထံၣ်ဘၣ်လၢ ကစၢ်ယွၤစံးဘၣ်စီၤယိၤၡူလၢ ကပလီၢ်အသး မူဒီးမၤဒ်အတၢ်သိၣ်တၢ်သီလၢအဟ့ၣ်တ့ၢ်စီၤမိၤၡ့အသိးန့ၣ်လီၤ. အဃိဒီးန့ၣ် ကစၢ်ယွၤအနီၢ်ကစၢ်မၤလိာ်တ့ၢ်ဝဲလၢ စီၤယိၤၡူကဘၣ်အိၣ်မူ ကဘၣ်နဲၣ် ကဘၣ်ဆှၢအပျဲၢ်အဘီၣ်သ့ၣ်တဖၣ် ဒ်ကစၢ်ယွၤအကလုၢ်အကထါ အတၢ်သိၣ်တၢ်သီအပူၤအသိး, ပဝဲသ့ၣ်တဖၣ်မုၢ်မဆါတနံၤညါအံၤန့ၣ် ကစၢ်ယွၤဟ့ၣ်တ့ၢ်ပှၤ လံာ်စီဆှံအပူၤဖဲအံၤန့ၣ်အိၣ်, ပကဘၣ်ဆၣ်မနုၤလဲၣ်, ပကဘၣ်ဆၣ်မနုၤလဲၣ်, ပကဘၣ်ဂ့ၤမၤမနုၤသ့ၣ်တဖၣ်န့ၣ်လဲၣ်, ပကဘၣ်ဟးဆှဲးမနုၤသ့ၣ်တဖၣ်န့ၣ်လဲၣ်, တၢ်သ့ၣ်တဖၣ်အိၣ်ခဲလၢာ်ခဲဆ့န့ၣ်လီၤ. ပကဘၣ်မူဒီးမၤဒ်လံာ်စီဆှံတဲပှၤအသိးန့ၣ်လီၤ. သိၣ်လိပှၤအသိးန့ၣ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်စူၢ်ကမၣ်နာ်ကမၣ်သ့ၣ်တဖၣ်လၢ အဟဲတဲပှၤ တၢ်ဂ့ၢ်လၢအတအိၣ်လၢလံာ်စီဆှံအပူၤဘၣ်ဆိရင် ပတတူၢ်လိာ်အဝဲသ့ၣ်ဘၣ်. ပတနာ်အဝဲသ့ၣ်ဘၣ်. ပဝဲလၢထံခရံာ်ဖိန့ၣ် ပတၢ်စူၢ်ပတၢ်နာ်န့ၣ် သိၣ်တဃာ်ပှၤ only တၢ်လၢအအိၣ်လၢလံာ်စီဆှံအပူၤဧိၤလီၤ. တၢ်လၢလံာ်စီဆှံသိၣ်လိပှၤဧိၤလီၤသ့ၣ်တဖၣ်န့ၣ် ပကနာ်ပဝဲဒီး ပကမၤပဝဲဒၣ်လီၤ. အဃိဒီးန့ၣ် လၢတၢ်အံၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤပသးလၢ ပကဘၣ်မၤသ့ၣ်ညါပသးလၢ လံာ်စီဆှံကစၢ်ယွၤအကလုၢ်အကထါဝဲအံၤန့ၣ်လီၤ. မဟါကတနံၤ မဟါကတနံၤပမၤလိသကိး အန့ၣ် Bible study လၢ ECCD န့ၣ်မး ပတၢ်မနုၤအိၣ်လဲၣ်ဆိဒီးဂၤန့ၣ်န့ၣ် အဝဲန့ၣ် တၢ်လၢကစၢ်ယ့ၣ်ၡူးခရံာ်န့ၣ် လံာ်ယိၤဟၣ်အဆၢဒိၣ် 1 အပူၤဝဲန့ၣ်န့ၣ်ပာ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်အကလုၢ်, တၢ်အကလုၢ်စံးတၢ်န့ၣ် မ့ၢ်ဝဲဒၣ်ယွၤအကလုၢ်လံာ်စီဆှံ. အဃိဒီး ခီဖျိလၢပဖးလံာ်စီဆှံ ပအဲၣ်ဖးလံာ်စီဆှံန့ၣ်ဒီး အဝဲန့ၣ်အခီပညီဒ်သိးသိးဒၣ် ပရ့လိာ်ဘၣ်ထွဲလိာ်ပသးဒီး ကစၢ်ယ့ၣ်ၡူးခရံာ်လၢအမ့ၢ်ကစၢ်ယွၤန့ၣ် အမြဲတမ်းလီၤ. အဃိန့ၣ် ပကက့ၤတဲက့ၤစၢ်ကွၢ် opposite ပဝဲသ့ၣ်တဖၣ်လၢဂီၤခီ ပတဖးလံာ်စီဆှံ, မုၢ်ဆါခီ ပတလဲၤဖီၣ်စၢ်ကွၢ်ပလံာ်စီဆှံ, ဟါခီလၢမနၤခီလၢပတဖးအီၤဘၣ် ပတသ့ၣ်ညါ ပစိတ်တဝင်စားအီၤဘၣ်ဆိရင် အဝဲန့ၣ်န့ၣ် အခီပညီဒ်သိးသိးဒၣ် ပတအိၣ်ဘူးဒီးကစၢ်ယွၤ, ကစၢ်ယွၤတအိၣ်ဘူးဒီးပှၤ, ပတပျဲကစၢ်ယွၤအိၣ်ဒီးပှၤဘူးဘူးတံၢ်တံၢ်ဘၣ်ဆိရင် မုၢ်နံၤမုၢ်သီခဲကနံၣ်အံၤ လၢကီဝဲခဲဝဲဒီးဃံးဝဲစ့ဝဲ, ဒီးတၢ်တတီတလိၤသ့ၣ်တဖၣ် ကတံာ်ကတူာ်ဝဲအဆၢကတီၢ်န့ၣ် နကလဲၤလၢနတၢ်ဒၣ်နဲ နဂံၢ်နဘါလၢနတၢ်ကူၣ်သ့ နနာ်နံၤလီၤနသးဧါ. Okay, နမ့ၢ်နာ်နံၤလီၤနသးန့ၣ် ဖးလံာ်စီဆှံတဂ့ၤ, မၤလိအီၤတဂ့ၤ. ဘၣ်မနုၤအဃိလဲၣ်, နနာ်နံၤလီၤနသးန့ၣ် လဲၤလၢနဂံၢ်နဘါဒၣ်နဲလၢနတၢ်ကူၣ်သ့. ဘၣ်ဆၣ်နမ့ၢ်တနာ်နံၤဘၣ်, နသးန့ၣ်နစူၢ်နနာ်လၢ နသးန့ၣ်နတၢ်နာ်ယိာ်လၢ ယကလဲၤတၢ်လၢကစၢ်ယွၤအဂံၢ်အဘါလီၤဆိရင် ဖးလံာ်စီဆှံအါအါတက့ၢ်. လံာ်စီဆှံမ့ၢ်ကစၢ်ယွၤအကလုၢ်အကထါ, ဒီးကစၢ်ယွၤအကလုၢ်ကထါန့ၣ် လံာ်ယိၤဟၣ်အဆၢဖးဒိၣ် 1 အပူၤန့ၣ် ပာ်ဖျါဝဲဒၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. ပဖးလံာ်စီဆှံအဃိဒီးန့ၣ် မ့ၢ်ပရ့လိာ်ဘၣ်ထွဲပသးဒီးကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ် ကစၢ်ယွၤဘူးဘူးတံၢ်တံၢ်ဒီး ဖဲန့ၣ်ပဂံၢ်ပဘါကဆူၣ်, ဖဲန့ၣ်န့ၣ် ပကအိၣ်ဒီးတၢ်ကူၣ်သ့ဒီး ပကလဲၤဒီးတိဖျိထီၣ်ကွံာ် ကယဲၢ်မ့ၢ်တၢ်ကွၢ်ဆၢၣ်မဲာ် အလီၤပျံၤဧါ အလီၤဖုးဧါ အတတီဧါ အတလိၤဧါ အတဂ့ၤအတဘၣ်သ့ၣ်ခဲလၢာ်ခဲဆ့န့ၣ်လီၤ. ပဆၢမုၢ်လၢ်လၢပဖိမုၣ်ဖိခွါဖိသ့ၣ်တဖၣ် တနွံဘၣ်တနွံ ပသိၣ်လိအီၤလၢ Sunday School လီၤ, ပသိၣ်လိအီၤလၢ လံာ်စီဆှံစ့ၢ်ကီးန့ၣ်လီၤန့ၣ်န့ၣ် တနံၤညါအံၤအဘိဒုန့ၣ် ပဝဲ Sunday School teachers သ့ၣ်တဖၣ်ဧၢ, ပကဘၣ်တဲဒုးသ့ၣ်ညါပဖိပလံၤသ့ၣ်တဖၣ်လၢ ဘျၢထံခရံာ်ဖိတၢ်စူၢ်တၢ်နာ်လီၤတံၢ်လီၤဆဲး, ဒီးမ့မ့ၢ်ဒ်အဆိၣ်လၢတၢ်လီၢ်ခံအသိးန့ၣ် ပဖိပလံၤသ့ၣ်တဖၣ်ဒၣ်လဲာ်န့ၣ် ကအဲၣ်ဖးလံာ်စီဆှံဒီး မူဒ်လံာ်စီဆှံ သိၣ်လိအီၤအသိးန့ၣ်တက့ၢ်န့ၣ် မ့ၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါလၢမုၢ်ဟါနၣ်ရံၣ် လၢပမၤလိသကိးအီၤ လၢထံကဝ့ၡၢၣ်ပာ်လီၤန့ၢ်ပှၤန့ၣ်လီၤ. တၢ်ဘျုးဒိၣ်မးလီၤ.